ယိၤဟၣ်အဆၢဒိၣ် 3 ဒီးပှၤကညီတဂၤဘၣ်ဃးဒီးပှၤဖၤရံၤၡဲအကျါ, အမံၤစီၤနံၤကဒ့မူး, ပှၤယူဒၤဖိအပဒိၣ်အိၣ်ဝဲတဂၤလီၤ. အဝဲဒၣ်ဟဲဆူယ့ၣ်ၡူးအအိၣ် လၢမုၢ်နၤဒီးစံးဘၣ်အီၤ, ရၤဘံဧၢ, ပသ့ၣ်ညါလၢနမ့ၢ်သရၣ်လၢအဟဲလီၤလၢယွၤအအိၣ်လီၤ. အဂ့ၢ်ဒ်အံၤ, တၢ်လီၤလးလၢနမၤန့ၣ် ယွၤမ့ၢ်တအိၣ်ဘၣ်ဒီးအီၤဘၣ်ဒီး ပှၤမၤတသ့ဘၣ်နီတဂၤဘၣ်. ယ့ၣ်ၡူးကတိၤဆၢတၢ်ဒီးစံးဘၣ်အီၤ, ယစံးဘၣ်တဲဘၣ်နၤတီတီလိၤလိၤ, ပှၤမ့ၢ်တအိၣ်ဖျဲၣ်ကဒီးတစုဘၣ်ဒီး ထံၣ်ယွၤအဘီအမုၢ်တသ့ဘၣ်. စီၤနံၤကဒ့မူးစံးဘၣ်အီၤ, ပှၤလၢအသးပှၢ်တ့ၢ်န့ၣ် အိၣ်ဖျဲၣ်ကသ့ဒ်လဲၣ်. နုာ်ဝဲလၢအမိၢ်အဟၢဖၢပူၤခံစုတစု, ဒီးအိၣ်ဖျဲၣ်ဘၣ်ကသ့ဧါ. ယ့ၣ်ၡူးကတိၤဆၢဝဲ, ယစံးဘၣ်တဲဘၣ်နၤတီတီလိၤလိၤ, ပှၤမ့ၢ်တအိၣ်ဖျဲၣ်ဘၣ်လၢထံဒီးသၣ်န့ၣ်ဘၣ်ဒီး လဲၤနုာ်ဆူယွၤအဘီအမုၢ်တသ့ဘၣ်. တၢ်အိၣ်ဖျဲၣ်လၢတၢ်ညၣ်မ့ၢ်တၢ်ညၣ်, ဒီးတၢ်အိၣ်ဖျဲၣ်လၢသးမ့ၢ်သးလီၤ. မ့ၢ်ယစံးဘၣ်နၤလၢသုဘၣ်အိၣ်ဖျဲၣ်ကဒီးတစုဒီး သုတကမၢကမၣ်တဂ့ၤ. ကလံၤန့ၣ် ဖဲဒၣ်အသးဒီးအူဝဲတပူၤပူၤ, ဒီးနနၢ်ဟူအသိး, မ့မ့ၢ်အဟဲလၢလဲၣ်လၢလဲၣ်, ဒီးအလဲၤဆူလဲၣ်ဆူလဲၣ်န့ၣ် နတသ့ၣ်ညါဘၣ်. ကယဲၢ်ပှၤအိၣ်ဖျဲၣ်ဝဲလၢသးန့ၣ် မၤအသးဒ်န့ၣ်အသိးကိးဂၤဒဲးလီၤ. စီၤနံၤကဒ့မူးကတိၤဆၢတၢ်ဒီးစံးဘၣ်အီၤ, တၢ်န့ၣ်တဖၣ်မၤအသးကသ့ဒ်လဲၣ်. ယ့ၣ်ၡူးကတိၤဆၢတၢ်ဒီးစံးဘၣ်အီၤ, နဲဒၣ်အံၤ, နမ့ၢ်မၤသရၣ်လၢအံၣ်စရ့လးအပူၤဒီး တၢ်တဖၣ်အံၤနတသ့ၣ်ညါဘၣ်ဧါ. ယစံးဘၣ်တဲဘၣ်နၤတီတီလိၤလိၤ, ပကတိၤတၢ်လၢပသ့ၣ်ညါ, ဒီးပအုၣ်ပသးလၢတၢ်လၢပထံး, ဒီးသုတဟံးန့ၢ်ဘၣ်ပတၢ်အုၣ်ပသးန့ၣ်ဘၣ်. တၢ်အိၣ်လၢဟီၣ်ခိၣ်ယစံးဘၣ်သုဒီး သုမ့ၢ်တနာ်ဘၣ်ဒီး, တၢ်အိၣ်လၢမူခိၣ်န့ၣ် ယမ့ၢ်စံးဘၣ်သုဒီး သုကနာ်ဒ်လဲၣ်. ဒီးပှၤတလဲၤထီၣ်ဘၣ်ဆူမူခိၣ်နီတဂၤဘၣ်. လဲၤထီၣ်ထဲပှၤလၢအဟဲလီၤလၢမူခိၣ်, ပှၤကညီဖိခွါလၢအအိၣ်ဝဲလၢမူခိၣ်တဂၤအံၤလီၤ. ဒီးဒ်စီၤမိၤၡ့ယူာ်ထီၣ်ဂုာ်လၢပှၢ်မုၢ်ကနၢအသိးန့ၣ်, ပှၤကညီဖိခွါအံၤကဘၣ်တၢ်ယူာ်ထီၣ်အီၤဒ်န့ၣ်အသိး, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် ကန့ၢ်ဘၣ်တၢ်မူလီၤထူလီၤယိာ်လၢအီၤလီၤ. အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ, တုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူအထူအယိာ်လီၤ. အဂ့ၢ်ဒ်အံၤ, တမ့ၢ်ဘၣ်ယွၤမၢလီၤအဖိခွါဆူဟီၣ်ခိၣ်အံၤ ဒ်သိးအကစံၣ်ညီၣ်ဟီၣ်ခိၣ်ဖိဘၣ်. မ့ၢ်ဒ်သိးဟီၣ်ခိၣ်ဖိကဘၣ်တၢ်အုၣ်က့ၤခီၣ်က့ၤလၢအီၤလီၤ. ပှၤလၢအစူၢ်က့ၤနာ်က့ၤအီၤန့ၣ် တဘၣ်ဘၣ်တၢ်စံၣ်ညီၣ်ဘၣ်. မ့မ့ၢ်ပှၤလၢအတစူၢ်တနာ်အီၤန့ၣ် ဘၣ်တၢ်စံၣ်ညီၣ်ခဲကနံၣ်အံၤလီၤ. အဂ့ၢ်ဒ်အံၤ, တနာ်ဘၣ်ယွၤအဖိခွါတဂၤဃီအမံၤဘၣ်လီၤ. ဒီးတၢ်စံၣ်ညီၣ်မ့ၢ်အအံၤ, တၢ်ကပီၤဟဲလီၤလၢဟီၣ်ခိၣ်, ဒီးပှၤကညီအဲၣ်တၢ်ခံးအါန့ၢ်တၢ်ကပီၤတက့ၢ်လီၤ. အဂ့ၢ်ဒ်အံၤ, အတၢ်မၤမ့ၢ်အအၢအသီလီၤ. အဂ့ၢ်ဒ်အံၤ, ကယဲၢ်ပှၤလၢအမၤတၢ်အၢတၢ်သီတဂၤလၢ်လၢ်န့ၣ် သးဟ့တၢ်ကပီၤ, ဒီးဒ် သိးအတၢ်မၤသုတဘၣ်တၢ်သိၣ်ဃီၣ်တဂ့ၤဒီး, တဟဲဘၣ်ဆူတၢ်ကပီၤအအိၣ်ဘၣ်. မ့မ့ၢ်ပှၤလၢအမၤတၢ်မ့ၢ်တၢ်တီန့ၣ်, ဒ်သိးအတၢ်မၤကအိၣ်ဖျါလၢအမၤဝဲလၢယွၤအပူၤဒီး, ဟဲဝဲဆူတၢ်ကပီၤအအိၣ်လီၤ. တၢ်န့ၣ်တဖၣ်အလီၢ်ခံဒီး, ယ့ၣ်ၡူးလဲၤဒီးအပျဲၢ်အဘီၣ်ဆူယူဒၤအကီၢ်ပူၤ, ဒီးအိၣ်ဝဲဒီးအီၤဖဲန့ၣ်, ဒီးဘျၢတၢ်လီၤ. ဒီးစီၤယိၤဟၣ်ဘျၢတၢ်လၢအဲနိၣ် ဘူးဒီးၡၤလ့ၣ်လီၤ. အဂ့ၢ်ဒ်အံၤ, ထံအါဖဲန့ၣ်လီၤ. ဒီးပှၤဟဲဒီးဒိးဘျၢအသးလီၤ. အဂ့ၢ်ဒ်အံၤ, စီၤယိၤဟၣ်တဘၣ်ဒံးဘၣ်တၢ်တ့ၢ်လီၤအီၤဆူဃိာ်ပူၤဘၣ်. မၤသးဒ်န့ၣ်ဒီး, စီၤယိၤဟၣ်အပျဲၢ်အဘီၣ်, ဒီးပှၤယူဒၤဖိတဂၤတဲလိာ်ဃိလိာ်အသး, လၢတၢ်မၤကဆှီအလုၢ်အလၢ်အဂ့ၢ်န့ၣ်လီၤ. ဒီးဟဲဝဲဆူစီၤယိၤဟၣ်အအိၣ်, ဒီးစံးဘၣ်အီၤ, ရၤဘံဧၢ, ကွၢ်ကွၢ်, ပှၤအိၣ်ဒီးနၤလၢယၢ်ဒ့ၣ်ဝၣ်ဘၣ်ခီ, လၢနအုၣ်နသးလၢအဂ့ၢ်တဂၤန့ၣ် ဘျၢတၢ်, ဒီးပှၤခဲလၢာ်ဟဲဆူအအိၣ်လီၤ. ဒီးစီၤယိၤဟၣ်ကတိၤဆၢတၢ်ဒီးစံးဝဲဒၣ်, တၢ်မ့ၢ်တဟ့ၣ်လီၤအတၢ်လၢမူခိၣ်ဘၣ်ဒီး, ပှၤကညီန့ၢ်ဘၣ်တၢ်တသ့နီတမံၤဘၣ်. သုကအုၣ်သုသးလၢသုကစၢ်ဒၣ်သုဝဲလၢယစံး, ယဲဒၣ်အံၤ, ယတမ့ၢ်ဘၣ်ခရံာ်ဘၣ်, မ့ၢ်လၢတၢ်မၢယဟဲလၢအမဲာ်ညါလီၤ. ပှၤလၢအအိၣ်ဒီးတလါမူပိာ်မုၣ်န့ၣ် မ့ၢ်တလါမူပိာ်ခွါလီၤ. ဘၣ်ဆၣ်ဒီးတလါမူပိာ်ခွါအထံအသကိးလၢအဆၢထၢၣ်, ဒီးနၢ်ဟူတလါမူပိာ်ခွါအကလုၢ်န့ၣ် သးခုဒိၣ်မးလီၤ. မၤသးဒ်န့ၣ်ဒီး ယတၢ်သးခုအံၤလၢထီၣ်ပှဲၤထီၣ်လီၤ. အဝဲဒၣ်န့ၣ် ဘၣ်အါထီၣ်လီၤ. မ့မ့ၢ်ယဲဒၣ်အံၤ ယဘၣ်စှၤလီၤလီၤ. ပှၤဟဲလီၤဝဲလၢထါန့ၣ် အိၣ်လၢတၢ်ခဲလၢာ်အဖီခိၣ်လီၤ. ပှၤဟဲလၢဟီၣ်ခိၣ် မ့ၢ်အဘၣ်ဃးဒီးဟီၣ်ခိၣ်, ဒီးကတိၤတၢ်ဘၣ်ဃးဒီးဟီၣ်ခိၣ်လီၤ. ပှၤဟဲလီၤဝဲလၢမူခိၣ် အိၣ်ဝဲလၢတၢ်ခဲလၢာ်အဖီခိၣ်လီၤ. ဒီးဖဲဒၣ်အထံၣ်ဒီးနၢ်ဟူဝဲန့ၣ် မ့ၢ်အအုၣ်သါလၢအဂ့ၢ်, ဒီးအတၢ်အုၣ်အသါန့ၣ် ပှၤတတူၢ်လိာ်ဘၣ်နီတဂၤဘၣ်. ပှၤလၢအတူၢ်လိာ်အတၢ်အုၣ်အသါန့ၣ် မ့ၢ်အစဲပနီၣ်ဃာ်ဝဲလၢယွၤမ့ၢ်အမ့ၢ်အတီလီၤ. အဂ့ၢ်ဒ်အံၤ, ပှၤလၢယွၤမၢလီၤအီၤတဂၤန့ၣ် စံၣ်တဲၤတဲလီၤယွၤအကလုၢ်အကထါလီၤ. အဂ့ၢ်ဒ်အံၤ, ယွၤဟ့ၣ်အီၤလၢသါန့ၣ်ဒီး တဃီၣ်နီၣ်ဘၣ်ဝဲဘၣ်. ပၢ်အဲၣ်ဖိခွါ, ဒီးဟ့ၣ်လီၤလံတၢ်ခဲလၢာ်လၢအစုပူၤလံ. ပှၤလၢအစူၢ်က့ၤနာ်က့ၤဖိခွါန့ၣ် အိၣ်ဒီးတၢ်မူအထူအယိာ်လီၤ. မ့မ့ၢ်ပှၤလၢအတစူၢ်တနာ်ဘၣ်န့ၣ် တထံၣ်ဘၣ်တၢ်မူဘၣ်. မ့ၢ်ယွၤအတၢ်သးဒိၣ်န့ၣ် အိၣ်ဝဲဆိးဝဲလၢအလိၤလီၤ.